ဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ လဲၤဟံးန့ၢ်ဝဲဒၣ်တၢ်ကစီၣ်လၢ KNU အ page အဝဲကွဲးလီၤဃာ်ဝဲဒၣ်တၢ်ကစီၣ်အိၣ်တခါ အနီၢ်ကီၢ်န့ၣ်တခါခံခါညါ, ဒီးအမၤဝဲကညီကျိာ်တခါန့ၣ် ဖးယဖးထဲထီၣ်တလိၤတဆူၣ်အီၤဘၣ်နၤ, ဘၣ်ဆၣ်သနာ်က့ဒီး ယသကိးတဂၤ အဝဲ အမ့ၢ်လဲၤမၤဝဲဒၣ်ပိၢ်စၢ်ကလဲၤသ့ၣ်ညါဘၣ်, အဝဲ copy ဝဲဆၢလီၤန့ၢ်ယၤဒီကျိာ်ဘျီ, အတၢ်ဟဲထီၣ်လိၤကိးဖျၢၣ်ဒံးပဝးကလး, တၢ်ကစီၣ်န့ၣ် ယထံၣ်ဖိးလီၤဝဲဒၣ်တနံၤညါခံခါန့ၣ် ယကွၢ်တလိၤနီတခါဘၣ်, ဘၣ်ဆၣ်သနာ်က့ဒီး အဝဲ ယသကိးဂၤဆၢန့ၢ်ပၠးယၤတခါန့ၣ် အတၢ်လိၤနၤ, ယဆိကမိၣ်တၢ်မ့ၢ်သူဝဲလၢ computer ဘၣ် သူလၢမတၤဒ်လဲၣ် နတဲတဘၣ်ဘၣ်နီၤ. Okay, အဝဲဒ်အဝဲဆှၢန့ၢ်ယၤအသိးန့ၣ်ဒီး တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်ကကအံၤ တဲဝဲသုးမီၤစိရိၤ ဟဲခးလီၤတၢ်ခီဖျိကဘီယူၤအဃိ ကမျၢၢ်ဖိလၢတၢ်ကမၣ်တအိၣ်လွံၢ်ဂၤသံ, ဒီးဘၣ်ဒိဝဲခံဂၤ, တကတီၢ်ဃီဟံၣ်လွံၢ်ဖျၢၣ်, ဒီးသီခါဖၠၣ်တဖျၢၣ်ဘၣ်ဒိဟးဂီၤကွံာ်ဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်လၢပယီၤသုးအတၢ်ဟူးတၢ်ဂဲၤန့ၣ်ဒုး တၢ်သံတၢ်ပှၢ်တၢ်ဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးပိာ်ထွဲထီၣ်အခံထီဘိလီၤ. အဝဲအံၤမ့ၢ်ဝဲဒၣ်လၢကီၢ်သူလ့ၤဟီၣ်ကဝီၤတၢ်ပၢန့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမၢဝီၤ လါအ့ဖြ့ၣ် 30 သီ, 2025 နံၣ် KNU လီၢ်ခၢၣ်သး ကွဲးလီၤဃာ်ဝဲဒၣ်ဖဲမၢဝီၤန့ၣ် ကဘၣ် 7 နၣ်ရံၣ်ဂီၤခီလံ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တၢ်တခါအံၤဆိကမိၣ်သးကမ့ၢ်အခိၣ်တီဖီလာ်လီၤ. ကွဲးဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် ဒီးဆီထံၣ်ကီၢ်ဆၣ်အပူၤ သုးမီၤစိရိၤတၢ်ခးပနီၣ်အိၣ်လိၤလိၤဆူ ထံဖိကီၢ်ဖိကမျၢၢ်တဖၣ်အဖီခိၣ် ဟဲခးလီၤတၢ်ခီဖျိကဘီယူၤ လၢဒူသဝီကမျၢၢ်ဖိတဖၣ်အဒူပူၤသဝီပူၤ ဒီးတၢ်ဖံးအီၣ်မၤအီၣ်အလီၢ်အဃိ ကမျၢၢ်ဖိလၢတၢ်ကမၣ်တအိၣ်လွံၢ်ဂၤ ဘၣ်ဒိသံကွံာ်ဝဲ ဒီးခံဂၤန့ၣ် ဘၣ်ဒိဝဲန့ၣ်လီၤ. တကတီၢ်ဃီ ကမျၢၢ်ဖိဟံၣ်လွံၢ်ဖျၢၣ် ဒီးသီခါဖၠၣ်တဖျၢၣ် ဘၣ်ဒိဟးဂူာ်ဟးဂီၤကွံာ်ဝဲစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, ခိၣ်တီအဖီလာ်န့ၣ်ဒုး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကျၢၢ်တံၢ်က့ၤတၢ်ခဲလၢာ်က့ၤလီၤ. တၢ်သံတၢ်ပှၢ်န့ၣ် ကဲထီၣ်ဝဲဒၣ်ဒီးပှၤလွံၢ်ဂၤ, ပှၤဘၣ်ဒိခံဂၤ, ပှၤဒၢးဟးဂီၤဝဲဒၣ်လွံၢ်ဖျၢၣ်, သီခါဖၠၣ်ဟးဂီၤဝဲဒၣ်တဖျၢၣ်န့ၣ်လီၤ. ဝံၤဘျီန့ၣ် လဲၤကဒါက့ၤလၢတၢ်ကစီၣ်အကံၢ်အလဲ, KNU ကညီဒီကလုာ်စၢဖှိၣ်ကရၢ မူကီၢ်ဆၣ်တၢ်ပၢဟီၣ်ကဝီၤအပူၤ, ဖဲ 2025 နံၣ် လါအ့ဖြ့ၣ် 28 သီ မုၢ်ဆါခီ 11 နၣ်ရံၣ် ဟဲခးလီၤတၢ်ခီဖျိကဘီယူၤ လၢနိၣ်ကျိၤသဝီ, မုၢ်ထီၣ်တီၣ်ဆူၣ်သဝီ, မုၢ်နုာ်တီၣ်ဆူၣ်သဝီ, နိၣ်တီတၢ်သဝီ, စံၣ်ပီးပီၣ်သဝီ, တမၣ်ခီသဝီ, ယၣ်မၠိအီၣ်သဝီ, နိၣ်ကူသဝီ, ယ့တဲာ်ကူသဝီ, ဝံၤဘျီန့ၣ်ဒီး မတၤဒ်လဲၣ် ငနွါစ့ၣ်သဝီ, အညၣ်ဆူၣ်သဝီ, ကညီထံလီၤဃံၣ်သဝီ, ယွၣ်ကၠံအ့သဝီ သ့ၣ်တဖၣ်အပူၤအဃိ, ယွၣ်ကၠံအ့သဝီဖိ မီၣ်သ့စီၣ်အူ 27 နံၣ်တဂၤ ဘၣ်ဒိသံကွံာ်ဝဲန့ၣ်လီၤ. ပှၤကိးသဝီတခါမ့ၢ်ယကိးပတလိၣ်ယထးခိၣ်ဘၣ်ဃး, ဘၣ်ဆၣ်သနာ်က့ဒီး တၢ်ဘျုးတၢ်ဖှိၣ်လီၤ လၢအဝဲဂုာ်ကျဲးစၢးကွဲးဝဲဒၣ်လၢပှၤကညီကျိာ်, အဃိန့ၣ်ဒီး ယဲဒၣ်သနာ်က့ ယဂုာ်ကျဲးစၢးဖးသပှၢ်ပှၢ်က့လီၤ. အကွဲးတွဲဝဲဒၣ်လၢပယီၤကျိာ်နီၤ, ယထးခိၣ်ဘူးကမၣ်ဘူးကမၣ်, တမ့ၢ်ယထးခိၣ်ကမၣ်ထီၣ်လၢပယီၤကျိာ်တမ့ၢ်ဘၣ်, လၢပယီၤကျိာ်လၢယဖးတဘၣ်ကၢလိာ်, အဝဲန့ၣ်ဒီးမ့ၢ်ဝဲဒၣ်ဒူသဝီသ့ၣ်တဖၣ်အမံၤ, ဒီးလၢဒူသဝီအဖျၢၣ်အကျါန့ၣ် ပှၤသံကွံာ်ဝဲဒၣ် 27, ပှၤ 27 နံၣ်သံကွံာ်ဝဲဒၣ်တဂၤန့ၣ်လီၤ. ကွဲးကဒီးဆူမဲာ်ညါ လၢညါမဲာ်ညါ ဖဲဂီၤခီ 10 နၣ်ရံၣ် 30 မံးနံးအဆၢကတီၢ် သုးမီၤစိရိၤဟဲခးလီၤတၢ်ခီဖျိကဘီယူၤလၢကညံၣ်တဲာ်သဝီပူၤအဃိ, တၢ မခဲဝ့ 50 နံၣ်, ခံ အူစ့ယၣ် 48 နံၣ်, သၢ ဒီးအ့ဆွ့ၣ်ဝ့ 44 နံၣ်, သၢဂၤအံၤ မ့ၣ်ပိၢ်ဘၣ်သံကွံာ်အီၤဝံၤ တကတီၢ်ဃီ မ့မ့ၢ် သံရံၣ်ထိ 1 နံၣ် 8 လါ, ဒီး အူအီၣ်မျိ 53 နံၣ် ခံဂၤအံၤ ဘၣ်ဒိဝဲဒၣ်န့ၣ်လီၤ. ဖဲကဘီယူၤဟဲခးလီၤတၢ်ကတီၢ် ဟံၣ်ဟးဂီၤစ့ၢ်ကီးဝဲလွံၢ်ဖျၢၣ် လၢအမ့ၢ်ဟံၣ်ကစၢ် တၢ ကိၣ်စီၤ, ခံ ကိၣ်ကံၣ်နဲၣ်, သၢ ဒီးမၣ်ဆိၣ်, ဒီးလွံၢ် ကိၣ်အီၣ်မၠိအဟံၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ် ပှၤသံဒီးပှၤဒၢးလၢအဟးဂူာ်ဟးဂီၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လၢတၢ်လီၢ်အဂၤတတီၤအသုးတၢ်တခါအံၤ KNU ကညီဒီကလုာ်စၢဖှိၣ်ကရၢ ဆီထံကီၢ်ဆၣ်တၢ်ပၢဟီၣ်ကဝီၤအပူၤ ဖဲ 2025 နံၣ် လါအ့ဖြ့ၣ် 28 သီအနံၤ သုးမီၤစိရိၤ ဟဲခးလီၤကျိဖးဒိၣ် ဒီးဟဲတ့ၢ်လီၤမ့ၣ်ပိၢ်ခီဖျိကဘီယူၤအဘျီဘျီ လၢကၠိၣ်ဆိၣ် ကၠိၣ်ဆီၣ် ဝံၤဘျီန့ၣ်ဒီး လ့လါစိၣ် ဆ့ၣ်တီၣ်ယၣ် ယိၤသဝီ ညီၣ်ဆ့ၣ် ညီၣ်ဆ့ၣ်တီၣ် ဝံသးစူၤ ယဖးမ့ၢ်တလိၤဘၣ်ယတၢ်ခိၣ်ဘၣ် ဒီးသယဲၣ်သမ့ၣ် တၢ်လီၢ်သ့ၣ်တဖၣ်အဃိ ဘၣ်ဒိဟးဂီၤဝဲသီခါဖၠၣ်တဖျၢၣ်န့ၣ်လီၤ. အဝဲအံၤန့ၣ်လၢဆီထံကီၢ်ဆၣ်တကပၤ သဝီတဘျုးဖျၢၣ်ညါ လဲၤခးလီၤတၢ် ဘၣ်ဆၣ်နာ်က့ၤဒီး တၢ်တခါအံၤကိးညါ ဘၣ်ဆၣ်ဒီးလဲၤဘၣ်ဒိလၢသီခါဖၠၣ်တဖျၢၣ်ကဒီး အခးလီၤတၢ်တခါအံၤ ကနၣ်တသ့ဘၣ် ဒ်သိးဒီးယတဲလၢတၢ်ကစီၣ်ပူၤလၢညါတဝီလီၤ. တၢ်လၢပယီၤသုးအံၤ ဖးတဖီၣ်လိာ်သးဒီးသီခါဖၠၣ်ဘၣ်ညါ တၢ်တခီညါအံၤ လဲၤခးဟးဂီၤဝဲဒၣ်သီခါဖၠၣ်န့ၣ် ဆိကမိၣ်သးအဖျၢၣ်ဒုးနဒွးတဘၣ်လၢၤဘၣ်. ဘၣ်တဘျီန့ၣ်ဒီး သီခါတပှဲၤအသ့ၣ်တဖၣ်သံကွံာ်ဝဲဒၣ် ကလီကလီ ဒီဒူၣ်ဒီထၢလံ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ လၢအကတၢၢ်တဲဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ် တၢ်ပၢဟီၣ်ကဝီၤအပူၤ သုးမီၤစိရိၤသ့ၣ်တဖၣ် ခးလီၤကျိဖးဒိၣ် ဟဲတ့ၢ်လီၤမ့ၣ်ပိၢ်ခီဖျိကဘီယူၤ ဒီး drone သ့ၣ်တဖၣ် ဆူထံဖိကီၢ်ဖိကမျၢၢ်သ့ၣ်တဖၣ် အိၣ်ဆိးလီၢ်တလီၢ်လီၢ်အဃိ ထံဖိကီၢ်ဖိကမျၢၢ်သ့ၣ်တဖၣ် ဘၣ်အိၣ်မူဘၣ်ဝဲ လၢတၢ်ဘၣ်ယိၣ်ပျံၤတၢ်အပူၤန့ၣ်လီၤ. တၢ်ကစီၣ်န့ၣ် အဝဲ KNU တၢ်ကစီၣ်သန့ လီၢ်ခၢၣ်သးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢ ကွဲးလီၤဃာ်ဝဲဒၣ်ဖဲမဟါတခါ, ဒ်သိးဒီးယတဲန့ၣ် အတၢ်ကစီၣ်န့ၣ် အိၣ်တခါဒံး, ဘၣ်ဆၣ်သနာ်က့ဒီး အဝဲအ font တခါန့ၣ်ဒီး ယဖးဟဲထီၣ်တလိၤဘၣ်အဃိ ယမၤတဘၣ်က့ဘၣ်နီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် တၢ်ဟူးတၢ်ဂဲၤလၢထံလီၢ်ကီၢ်ပူၤသ့ၣ်တဖၣ် တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးသ့ၣ်တဖၣ်ကဲထီၣ်ဝဲဒၣ်အသးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် KNU လီၢ်ခၢၣ်သးအ page လၢအဝဲဒၣ် post လီၤ ဒုးသ့ၣ်ညါပဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.